အဝဲ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ကိးဂၤဒဲးပြးအံၤ, တနံၤညါအံၤကဟဲစံးဘျုးသုမးအံၤ, ခီဖျိလၢအဝဲသုဟဲကွၢ်တၢ်အိၣ်မူဒီး အဝဲသုဟဲကိးလါကိး အဝဲ သုဟဲ like မ့ၢ်ဂ့ၤဒီး ဟဲ subscribe မ့ၢ်ဂ့ၤဒီး share တၢ်အိၣ်မူဒီး တၢ်ဘျုးကိးဂၤဒဲးလီၤ. အဃိ တနံၤညါအံၤန့ၣ် အဝဲဒ်သိး YouTube တၢ်ပာ်ပနီၣ်လီၤဒီး အဝဲ ဖျိတပတီၢ်လံအံၤ, တၢ်တပတီၢ်ဒီး တသ့ၣ်ညါမ့ၢ်အံၤ Google, G O O G L E, Google, ဖဲလဲၣ် Google, Google AdSense, AdSense, Google AdSense တၢ်တဘ့ၣ်န့ၣ်ဟဲတုၤလံနီၤအံၤ, ဟဲတုၤလံ. ခီဖျိလၢယဲယဒိတၢ်အိၣ်မူအီၤဒီး ယမၤလီၤဒံးတၢ်တသ့ဘၣ်, မၤတၢ်ဃၣ်ဃၢၤတသ့နီတမံၤဘၣ်, အိၣ်တမံၤလၢ်လၢ်ဝဲလဲၤဒိသုလၢဝဲ nature မး, ဒ်သိးဟးဃုအီၣ်ဃုအီမ့ၢ်ဂ့ၤ, ဟးခးအီၣ်တၢ်မ့ၢ်ဂ့ၤဒီး မၤတၢ်တမံၤတမံၤန့ၣ် အဝဲန့ၣ် ယဟဲက့ၤပာ်လီၤလၢတၢ်အိၣ်မူကဲဒီး အသုကွၢ်ကဲတၢ်အိၣ်မူဒီး သု like ဒီး အဝဲသ့ၣ်တဖၣ်ဒီး အဝဲနၣ်ရံၣ်ပှဲၤထီၣ်က့ၤ, အဝဲ subscribe ဒီးပှဲၤက့ၤ, ဒီးတၢ်ဘျုးကိးဂၤဒဲးလီၤ. မ့တမ့ၢ်လၢသုဃိဘၣ်ဒီး တၢ်ဒိၣ်အံၤနမၤတညီဘၣ်, ယတဲသုလိၤလိၤလီၤ. အဃိန့ၣ် တၢ်လၢ YouTube န့ၣ် အဝဲ subscribe မ့ၢ်ပှဲၤထီၣ် 1000 ဘၣ်ဒီး အဝဲ နၣ်ရံၣ်မ့ၢ်ပှဲၤထီၣ် 4000 ဘၣ်ဒီး အဝဲန့ၣ် နကဘၣ် apply ထီၣ်မး, apply ထီၣ်ဝံၤဘၣ်ဒီး အဝဲန့ၣ် လၢခံနကဘၣ်ဃ့အီၤတၢ်တက့ၢ်လီၤအံၤ, နမ့ၢ်အိၣ်လၢယိၤကီၢ်မ့ၢ်ဂ့ၤဒီး အဝဲလၢ ပှၤကညီကီၢ်မ့ၢ်ဂ့ၤဒီး အိၣ်လၢထံဆၢကီၢ်ဆၢမ့ၢ်ဂ့ၤန့ၣ် နကဘၣ်ဃ့တၢ်တက့ၢ်, တၢ်တက့ၢ်မ့ၢ်ဟဲတုၤမး, တၢ်တက့ၢ်မ့ၢ်ဟဲတုၤမး နကဲထီၣ်အဝဲဒၣ်ဒ်သိး တၢ်ပာ်ပနီၣ်မး, တၢ်ပာ်ပနီၣ်လၢနကကဲထီၣ်ပှၤမၤဒၣ် YouTube, နကဲထီၣ်ပှၤမၤတၢ် YouTube တဂၤဒ်သိး နကမၤကန့ၣ်ကန့ၣ်အီၤဒီး ကဲထီၣ် တၢ်တခါအံၤမ့ၢ်န့ၢ်ဘၣ် ကဲပှၤပာ်ပနီၣ်နၤသ့မး န့ၣ်. အဃိန့ၣ် ယဟ့ၣ်ဂံၢ်ဘါသုကိးဂၤဒဲးလီၤအံၤ, ပှၤလၢအဲၣ်ဒိးဟဲမၤလၢခံသ့ၣ်တဖၣ်န့ၣ် အဝဲန့ၣ် ဂုာ်ကျဲးစၢးဟီ, မၤမ့ၢ်ဆူၣ်ဟီ, တမ့ၢ်မၤန့ၣ် မုၢ်တနံၤန့ၣ် တထံၣ်ဘၣ်လီၤ. နတၢ်တဘ့ၣ်န့ၣ် နအိၣ်ခိးဆၢကတီၢ်န့ၣ် အဝဲ မုၢ်တကိးကိးဂၤဒဲးနီၤ, ဖဲလၢသုအိၣ်ခိးတၢ်ဆၢကတီၢ်န့ၣ် တၢ်တဘ့ၣ်န့ၣ် ဘၣ်တီတၢ်အိၣ်မူမ့ၢ်မးမးအံၤ, မ့ၢ်တီတၢ်အိၣ်မူမ့ၢ်မးန့ၣ် ကိညါကဲး ဒီးအဃိ သုအိၣ်ခိးန့ၣ် ကဘၣ်တံာ်တာ်လၢအစှၤကတၢၢ်န့ၣ် ပတဲဒီး 1 လါ 2 လါညါ, 2 လါ, အါကတၢၢ်ဒီး 4 လါမး, အါကတၢၢ်န့ၣ် 4 လါ. အါတက့ၢ်န့ၣ် တၢ်တဘ့ၣ်ပှၤအိၣ်ခိးန့ၣ် 4 လါတတုၤဘၣ်န့ၣ် အါတက့ၢ်ပှၤတၢ်ဟဲတုၤမး. အဃိန့ၣ် အဝဲနဃ့ မ့ၢ်လၢနအိၣ်ယိၤကီၢ်န့ၣ် နဃ့ထီၣ်တဝီန့ၣ် ဘၣ်တဘျီဘျီန့ၣ် နဃ့ထီၣ်တဝီန့ၣ် ဟဲတတုၤဘၣ်. မ့ၢ်ဃ့ထီၣ်ခံဝီမး, ခံဝီမးဟဲတုၤ. တဝီမ့ၢ်ယတၢ်ယၤဝဲ ယတကိးဃ့ထီၣ်န့ၢ်ယၤတဝီလီၤမး, တဝီန့ၣ်ဟဲတုၤလီၤအံၤ. လိၣ်သးဆံးဘၣ် မၤအီၤ, ယါမ့ၢ်န့ၣ်အီၤ, မ့ၢ်လၢမ့ၢ်အဲၣ်ဒိးဒိတၢ်အိၣ်မူ အဝဲမ့ၢ်မိၣ်သးမၤ YouTube သ့ၣ်တဖၣ်န့ၣ် ယါမ့ၢ်န့ၣ်အီၤ, ဒီးအဝဲပှၤလၢဟ့ၣ်ဂံၢ်ဘါယၤသ့ၣ်တဖၣ်မး, ပှၤလၢဟ့ၣ်ဂံၢ်ဘါယၤလၢအကွၢ်ယတၢ်အိၣ်မူသ့ၣ်တဖၣ်ဒီး တၢ်တနံၤညါန့ၣ် အဝဲသ့ၣ်ထံၣ်ဘၣ်တၢ်တခါအံၤလံမး. ခီဖျိလၢအဝဲသ့ၣ်ဟဲကွၢ်ယတၢ်အိၣ်မူမး, ဟဲကွၢ်ယတၢ်အိၣ်မူဒီး ဟဲဟ့ၣ်ဂံၢ်ဟ့ၣ်ဘါယၤဒီး ဟဲ like ယၤမ့ၢ်ဂ့ၤဒီး ဟဲ subscribe မ့ၢ်ဂ့ၤ တၢ်န့ၣ် အဝဲသ့ၣ်န့ၣ်ထံၣ်ဘၣ်တၢ်တခါအံၤလံမး, တၢ်နံၤညါအံၤဒ်နဲၣ်ပၠးလံ. အဃိန့ၣ် ပကဲထီၣ်ပှၤကညီ ပဘၣ်မၤစၢၤလိာ်သးမးအံၤ, ပမၤစၢၤလိာ်သးမ့ၢ်တသ့နီတမံၤနာ်က့သ့ၣ် ပဆီလီၤန့ၣ် like တထံၣ်နာ်က့သ့ၣ်န့ၣ် အဘျုးအိၣ်လီၤအံၤ. အဃိန့ၣ်စံးဘျုးသုကိးဂၤဒဲးလီၤအံၤ. တနံၤညါအံၤ ယဟဲစံးဘျုးက့ၤသုမး, ယဟဲစံးဘျုးစံးဖှိၣ်က့ၤသုအံၤ, တၢ်ဘျုးကိးဂၤဒဲးလီၤအံၤ, လၢသုဟဲကွၢ်တၢ်အိၣ်မူ. အဃိန့ၣ် အဝဲန့ၣ် ဒ်သိး YouTube တၢ်ပာ်ပနီၣ်အလီၢ်အသိးန့ၣ် အဝဲန့ၣ် ခဲန့ၣ် အဝဲတၢ်တခါအံၤ အဝဲတၢ်ပာ်ပနီၣ်ဃာ်သ့လံမး, တၢ်သးမၤသ့လံမး. တၢ်တဘ့ၣ်န့ၣ် အရ့ဒိၣ်ကတၢၢ်လီၤနီၤအံၤ, မူတကိးကိးဂၤဒဲးကွၢ်လံ, ပြးအံၤ ဘၣ်ကီးပြး. အဃိန့ၣ် အဝဲ ဂုာ်ကျဲးစၢးမ့ၢ်ဆူၣ်အီၤ ပှၤလၢအဲၣ်ဒိးမၤလၢပုၢ်မ့ၢ်ဂ့ၤ, နီၢ်မ့ၢ်ဂ့ၤ, ကၠီမ့ၢ်ဂ့ၤ, လၢအဲၣ်ဒိးဟဲလၢခံသ့ၣ်တဖၣ် အဲၣ်ဒိးမၤ YouTube န့ၣ် ဟဲဟီအံၤ, တမ့ၢ်မၤန့ၣ် တန့ၢ်ဘၣ်ကိးဂၤဒဲးပြးလီၤအံၤ. မ့မ့ၢ်အိၣ်လၢထံဂၤကီၢ်ဂၤဒီး ယၤတဘၣ်မး တနၢ်ပၢၢ်ဘၣ် ဘၣ်မၤ YouTube အပိစါယဲလဲၣ်သ့ၣ်ညါဘၣ်. မ့ၢ်လၢအိၣ်ထံဆၢကီၢ်ဆၢဒ်သိးယိၤကီၢ်ပှၤကညီကီၢ်ဒီး တၢ်တခါအံၤလီၤ အရ့ဒိၣ်ကတၢၢ်အံၤ. တၢ်တဘ့ၣ်နအိၣ်ခိးတၢ်ခါ နသးဘၣ်စူၤယဲအံၤ, နသးဘၣ်ဂ့ၤယဲအံၤ. အဝဲနအိၣ်ခိးန့ၣ် အဝဲကတံာ်တာ်တမ့ၢ်တသီခံသီမး, ကတံာ်တာ်လၢအလါညါမး, 2 လါ မ့တမ့ၢ် 3 လါ. နာ်က့နအိၣ်ခိးနာ်က့သ့ၣ်အ့စ့လီၤမး, တၢ်ကိၢ်တၢ်ဂီၤဒီး နအိၣ်ခိးန့ၣ် နသးမ့ၢ်ဂ့ၤဒီး ဖဲလၢနမၢတမူတကိးသ့ၣ်တဖၣ် ဆီလီၤန့ၢ်နၤခါဒီး အဝဲ မ့ၢ်အိၣ်ခိးနသးဘၣ်ဂ့ၤတကဲးအံၤမး, အိၣ်ခိးပာ်သးဂ့ၤဂ့ၤ, ထ့သးဘၣ်ထ့သးယဲန့ၣ်. အဃိန့ၣ် လၢခံန့ၣ် အဝဲတၢ်ဘ့ၣ်န့ၣ်ကန့ၢ်ဘၣ်ကိးဂၤဒဲးလီၤ, ပှၤလၢမၤ YouTube ကိးဂၤဒဲးန့ၣ်. တၢ်တဘ့ၣ်ကန့ၢ်ဘၣ်ကွၢ်ဒဲးလီၤ. OK တၢ်ဘျုးကွၢ်ဒဲးလီၤ. တၢ်ဘျုးကွၢ်ဒဲးလီၤ သုဟဲကွၢ်တၢ်မိၢ်နီၤ, သုဟဲကွၢ်တၢ်မိၢ်ဒီး သုဟဲဝဲ subscribe သ့ၣ်တဖၣ်နီၤ, တၢ်ဘျုးသုကွၢ်ဒဲးလီၤ. မုၢ်ဂၤဖးတံၢ်အါမဲာ်, ယတၢ်မိၢ်န့ၣ် သ့ၣ်ညါဘၣ်ပှၤကွၢ် အဝဲ အါတက့ၢ်န့ၣ် မုၢ်ဂၤဖးတံၢ်နီၤ, နီၢ်ကၠီ ပုၢ်ဒ့ကၢ်လံကွၢ်ဒဲးလီၤ, တၢ်ဘျုးကွၢ်ဒဲးလီၤ. ထံၣ်လိာ်သးလၢခံနီၤ, သုမ့ၢ်အဲၣ်ဒိးမၢယဟဲဒိးတၢ်အိၣ်မူဖဲလဲၣ်မ့ၢ်စ့ၢ်လဲၣ်, တၢ်မ့ၢ်သုစဲးလၢဒ်သိးဟးဒိးလၢကွၢ်ပူၤဟီ, မ့တမ့ၢ်ဟးဒိးလၢကဝဲၤ, ဟးဃုအီၣ်ညၣ်, မ့တမ့ၢ်ဟးကဝဲၤအီၣ်ဒီး လဲၤဒီးအဝဲဒီဒူၣ်ဒီထၢကန့ၣ် ကန့ၣ်ဘၣ်. မ့တမ့ၢ်ဘၣ်ဖီၣ်ဒုးအီၣ်ပၠးယဲသ့ဒ်သိးပှၤကညီတၢ်အီၣ်လၢပျၢၤ ဒ်သိးတၢ်ဒ်န့ၣ် မၤဘၣ်မး, တၢ်ဒ်န့ၣ်မၤပြးလီၤ ဘၣ်နီတမံၤဘၣ်. ယပာ်လီၤဒီး သုကွၢ်စၢၤယတၢ်အိၣ်မူအဃိန့ၣ် တၢ်ဘျုးကွၢ်ဒဲးလီၤ. အဝဲစံးဘျုးသုဖးဒိၣ်ကွၢ်ဒဲး, တၢ်ဘျုးကွၢ်ဒဲးပၢ်ပၢ် ထံၣ်လိာ်သးတၢ်မိၢ်လၢခံတပဲဒီးနီၤ, မ့ၢ်အဲၣ်ဒိးန့ၢ်ဘၣ်တၢ်တဘ့ၣ်လၢယပုၢ်မ့ၢ်ဂ့ၤ လၢအအဲၣ်ဒိးမၤ YouTube စးထီၣ် YouTube ခဲသ့ၣ်တဖၣ်န့ၣ်, မ့ၢ်အဲၣ်ဒိးန့ၢ်တၢ်တဘ့ၣ်န့ၣ် ဂုာ်ကျဲးစၢးဆိဆိဒီး သုကန့ၢ်ဘၣ်လီၤကွၢ်ဒဲး, တၢ်ဘျုးကွၢ်ဒဲး, bye bye.